လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲးလီၤ. ဒီပုၢ်ဒီဝဲၢ်သ့ၣ်တနၤညါယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ, ယဟံးန့ၢ်ဝဲဒၣ်လၢ Manager Online အဝဲကွဲးလီၤဝဲဒၣ် တၢ်ကစီၣ်ခိၣ်တီန့ၣ် လၢယိၤကျိာ်တဲဝဲဒၣ်လၢ หัวใจใหญ่กว่ากำปั้น นักมวยพม่าประกาศขายเข็มขัดแชมป์ ระดมเงินช่วยเหลือผู้ประสบภัยน้ำท่วม အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ လၢပှၤကညီကျိာ်ဃီန့ၣ် တဲဝဲဒၣ်ပှၤဝဲန့ၣ် အသးန့ၣ် ဒိၣ်န့ၢ်ဒံးအစုခိၣ်သၣ်ဒံး, တဲဝဲဒၣ်ပှၤထိတၢ် ပယီၤတဂၤ အတဲဝဲဒၣ် นักมวยพม่า မ့ၢ်နီၤ မ့မ့ၢ်လၢ အနီၢ်ကစၢ်ဃီန့ၣ် မ့ၢ်အကဲမတၤဒုကလုာ်လဲၣ် ခီယတသ့ၣ်ညါဘၣ်ပှၤတဂၤအံၤန့ၣ် အဝဲပာ်ဖျါထီၣ်ဝဲဒၣ်လၢအကဆါကွံာ်ဝဲဒၣ်အခးပာ် လၢအန့ၢ်ဝဲဒၣ် champion န့ၣ် ဝံၤဘျီန့ၣ် တဲဝဲဒၣ်ဆါဝဲဒၣ်မ့ၢ်န့ၢ်န့ၣ်ဒီး ကျိၣ်စ့လၢန့ၢ်ဘၣ်ဝဲဒၣ်သ့ၣ်တဖၣ်န့ၣ် ကမၤစၢၤဝဲဒၣ်ပှၤလၢအလီၤဘၣ်တၢ်ကီတၢ်ခဲ လၢထံဒိၣ်ဃိၣ်ယွၤဆၢကတီၢ်နၣ်ရံၣ်ခဲခါအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ် Manager Online ကွဲးလီၤဝဲဒၣ်ဖဲ 22 9 2024 ဖဲမုၢ်ဃ့လီၤ 4 နၣ်ရံၣ် 28 မံးနံး ဖဲအပူၤကွံာ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်ခိၣ်တီဖီလာ်န့ၣ် အဝဲ ကွဲးဝဲဒၣ်ပှၤထိတဂၤအံၤန့ၣ် အမံၤဝဲဒၣ်လၢ ထွန်းထွန်းမင်း, ယဆိကမိၣ်သးပှၤလၢအဝဲဒၣ်မ့ၢ်ကွၢ်ဒီး Lethwei အတၢ်ထိန့ၣ်ဒုး ကသ့ၣ်ညါဒၣ်ဃီပှၤတဂၤအံၤ, မ့မ့ၢ်ယဲဒၣ်ဒုးဝံသးစူၤ ယတကွၢ်ဘၣ်နီတခီၣ်ဘၣ်အဃိန့ၣ်ဒီး ဒ်သိးဒီးတၢ်ကစီၣ်ကွဲးဝဲဒၣ်အသိး ယကတဲပျးဝဲတံၤသကိးသ့ၣ်တဖၣ်ဒ်န့ၣ်လီၤ. ထွန်းထွန်းမင်းန့ၣ် အဝဲဒၣ်ကဲဝဲဒၣ်ပှၤထိလၢကီၢ်ပယီၤတဂၤ, အဝဲပာ်ဖျါထီၣ်ဝဲတဲဝဲဒၣ်ကဆါကွံာ်ဝဲဒၣ် အခးပာ်, အခးပာ်လၢအန့ၢ်ဝဲဒၣ် champion လၢ Lethwei အတၢ်ထိန့ၣ် အဝဲကိးလီၤဝဲဒၣ်ပှ့ၤဒုးဒိၣ်ဒုးဒိၣ်တစဲးဖိ လီၤလၢဝဲဒၣ်လၢစ့ပယီၤန့ၣ် အကကွဲၢ် 50, မ့မ့ၢ်လၢ dollar ဃီန့ၣ်ဒီး အဝဲဒၣ်တကလး, တကလးလၢ dollar မ့မ့ၢ်လၢစ့ယိၤဒုးကဘၣ်သၢကလီ ဘျဲၣ်အသိးယဆိကမိၣ်သးနီၤ ကဘၣ်သၢကလီ သၢကလးဘျဲၣ် သၢကလီလွံၢ် လွံၢ်ကလးဒုးတုၤကွၢ်ဘၣ် ခါခါယိၤ အဝဲအစ့ပှ့ၤဒိၣ်ထီၣ်မးနီၤ. အဃိသတးဒီးန့ၣ် အလုၢ်အပှ့ၤန့ၣ် ကဘၣ်လၢခဲနံၣ်ညါ တဲဝဲဒၣ် သးဆါမ့ၢ်န့ၢ်န့ၣ် ကျိၣ်စ့လၢသးဒိးန့ၢ်ဘၣ်သ့ၣ်တဖၣ်န့ၣ်ဒီး သးကလဲၤမၤစၢၤဝဲဒၣ်ပှၤစံၣ်ဝဲထံဒိၣ်ဃိၣ်ယွၤ ကလံၤမုၢ်ယါငံၣ်တခါအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ်, တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ဒ်သိးဒီးပသ့ၣ်ညါအသိး ကလံၤမုၢ်ယါငံၣ် အဝဲလီၤဝဲဒၣ်လၢ ASEAN အကီၢ်သ့ၣ်တဖၣ်န့ၣ်ဒီး ယိၤကီၢ်နာ်က့ဘၣ်က့ၤ, လါဝ်ဘၣ်, ဝ့ၢ်နမ်ဘၣ်, ပယီၤဘၣ်, တဲဝဲဒၣ်လၢ ယါငံၣ်အသဟီၣ်န့ၣ်ဒီး ဒုးကဲထီၣ်ဝဲဒၣ်ထံဒိၣ်ဃိၣ်ယွၤလၢကီၢ်တဘျုးဘ့ၣ်ညါ လၢကီၢ်ပယီၤပူၤဒၣ်လဲာ် တဲဝဲမူခိၣ်စူၤ, ခဲခါအံၤန့ၣ် ပှၤလၢအသံကွံာ်ဝဲဒၣ်န့ၣ် တဲဝဲဒၣ်ကဘၣ်ဝဲ 300 ဘျဲၣ်လံ, နီၣ်ဂံၢ်နီၣ်ဒွးန့ၣ်ဒုး ယဆိကမိၣ်သး 300 ဘျဲၣ်ကဘူးထီၣ်လၢ 400 လံ ပှၤလၢအသံန့ၣ်မး, ဒီးပှၤလၢအလီၤမၢ်ဒံး တစှၤန့ၢ်ဒံးအဂၤ 200 ဘၣ်, ခဲခါအံၤခီန့ၣ်ဒီး ပှၤဃုတဘၣ်ခဲလၢာ်ဒံးဘၣ်. အဃိသတးဒီးန့ၣ်ဒီး ပှၤလၢအမၤစၢၤတၢ်သ့ၣ်တဖၣ်န့ၣ် တယာ်ဝဲဒၣ်လၢပှၤသံအနီၣ်ဂံၢ်န့ၣ် ကအိၣ်အါန့ၢ်အံၤဒံး တဲဝဲဒၣ်, အခီပညီပှၤထံၣ်က့ၤတလၢာ်ဒံးဘၣ်မးနီၤ ကအါန့ၢ် 300 လၢအဖီခိၣ်ဒံး တဲဝဲဒၣ်ကကန့ၣ်, ဒီးတဲဝဲဒၣ်ယါငံၣ်အကလံၤမုၢ်န့ၣ်ဒီး မၤဟးဂီၤဘၣ်ဒိဘၣ်ထံးဝဲဒၣ်ပှၤဒၢးပှၤလီန့ၣ် တစှၤန့ၢ်ဒံးအဖျၢၣ် 2000 ဘၣ်, ဝံၤဘျီန့ၣ်ဒီးကၠိန့ၣ် တစှၤန့ၢ်ဒံးအဖျၢၣ် 1000 ဘၣ်, ဝံၤဘျီန့ၣ် တၢ်ဘူၣ်တၢ်ဘါအလီၢ်န့ၣ် အတီၤတစှၤန့ၢ်ဒံး 370 ဘၣ် တဲဝဲ, ဘၣ်ဟးဂူာ်ဟးဂီၤကွံာ်ဝဲဒၣ် လၢကလံၤမုၢ်ယါငံၣ်အတၢ်လီၢ်တဘျီညါအံၤန့ၣ်လီၤ. မ့မ့ၢ်လၢတၢ်ဖံးအီၣ်မၤအီၣ် အဝဲဒၣ်အလီၢ်အကျဲတၢ်သူၣ်တၢ်ဘိဟးဂီၤဝဲဒၣ် အ acre န့ၣ် အိၣ်ဝဲဒၣ် 6.500 acre လၢကီၢ်ပယီၤအပူၤန့ၣ်လီၤ. Acre န့ၣ်ဒုးလဲၢ်နီၣ်ဒံးအ right ဒံးမး. အဃိသတးဒီးန့ၣ်ဒီး ခီဖျိလၢတၢ်ကီတၢ်ခဲ ဒိၣ်ဒိၣ်မုၢ်မုၢ် လၢပှၤဒၢးပှၤလီၢ်သ့ၣ်တဖၣ်ဟးဂူာ်ဟးဂီၤ ကဲထီၣ်အသး တၢ်ဘူၣ်တၢ်ဘါလီၢ်ကဲထီၣ်အသး ဟးဂူာ်ဟးဂီၤ ဝံၤဘျီန့ၣ်ဒီး ကၠိသ့ၣ်တဖၣ်ဟးဂူာ်ဟးဂီၤ တဘျီညါအံၤန့ၣ် ပှၤလၢအလိာ်ကွဲဝဲဒၣ် Lethwei ပှၤထိတဂၤ ဒ်သိးဒီးယတဲပၠးသုအမံၤဖဲမုၢ်ကီၢ်န့ၣ် ထွန်းထွန်းမင်း န့ၣ်ဒီး အဝဲ မ့ၢ်ဝဲဒၣ်ပှၤထိလၢအမံၤဟူတဂၤ ဒီးအဝဲန့ၢ်စ့ၢ်ကီးဝဲဒၣ် Lethwei အ champion တဲဝဲဒၣ်ကကန့ၣ်. အဃိသတးဒီးန့ၣ်ဒီး မ့ၢ်ဝဲဒၣ်ပှၤထိတခါဒ်သိးလၢပသ့ၣ်ညါလီၤတၢ်လၢ Lethwei န့ၣ် တဘၣ်ဖျီၣ်စုဖျီၣ်ဘၣ်, ပှၤထိလိာ်သးလၢစုခိၣ်သၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်တၢ်ထိတခါအံၤန့ၣ် ဟ့ၣ်ဝဲဒၣ်အခွဲး လၢသူဝဲဒၣ်စုခိၣ်သၣ်သ့ စုနၢၣ်ခံသ့ ခီၣ်လ့ခိၣ်သ့ တဲာ်လၢခီၣ်သ့ အပတီၢ်တုၤလၢဘျၢၣ်လၢခိၣ်သၣ်ခံန့ၣ် ဘၣ်န့ၢ်ဒံးတဲဝဲဒၣ်. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ထိတခါလၢဘၣ်တၢ်သူဝဲ တၢ်စုကဝဲၤလၢအိၣ်ဒီးနၤသ့ၣ်တဖၣ်လၢနလိၤန့ၣ် ခဲလၢာ်န့ၣ် ခွံမံၤတဲဝဲ. အဃိသတးဒီးန့ၣ် တဲဝဲဒၣ် ထုံထုံမင်း န့ၣ်ဒီး အဝဲန့ၢ်ကဲဝဲဒၣ် champion လၢယိၤနံၣ်န့ၣ် 2559, 59, 60, 61, 62, 63, 64, 65, 66, 67 လၢအပူၤကွံာ် 8 နံၣ် အဝဲကဲဝဲဒၣ် champion လၢအပူၤကွံာ် 8 နံၣ်န့ၣ် ဖဲန့ၣ်အခါန့ၣ် အဝဲမၤနၢၤစ့ၢ်ကီးဝဲဒၣ်ယိၤတဂၤစ့ၢ်ကီး လၢလဲၤနုာ်လီၤပြၢဝဲဒၣ် Ledward အတၢ်ထူန့ၣ် အဃိသတးဒီး အဝဲန့ၢ်ဝဲဒၣ် champion ဖဲအပူၤကွံာ်န့ၣ် အဃိသတးဒီး ထုံထုံမင်း န့ၣ် အဝဲပာ်ဖျါထီၣ်ဝဲဒၣ် လၢကျိၣ်စ့ လၢသးဆါကွံာ်ဝဲဒၣ် သး champion အခးပာ် မ့ၢ်န့ၣ်န့ၣ် သးကမၤဘူၣ်တၢ်န့ၣ်လီၤ. ဝံၤဘျီန့ၣ် လၢအကတၢၢ်န့ၣ်ဒီး တၢ်ကစီၣ်ကွဲးကဒီးဝဲဒၣ် တမ့ၢ်ထဲလၢ ထုံထုံမင်း တဂၤဘၣ် တဲဝဲခါခါအံၤန့ၣ် ထုံလၢဝံမိၢ်တဂၤ ဒီးသးစ့တဂၤ, သးစ့န့ၣ်တဂၤဃီလၢထိဒီးယိၤဖဲအပူၤကွံာ် ဖဲ One Championship တဲာ်ဝဲဒၣ်ယိၤရၤခီၣ် တၢ်ကပံကပါ knock out ဝဲဒၣ်လၢ round 1 တဂၤန့ၣ် တၢ်တဂၤန့ၣ်လီၤ. အဝဲဒၣ်ပာ်ဖျါထီၣ်စ့ၢ်ကီးဝဲဒၣ်အသး တဲဝဲဒၣ်လၢမ့ၢ်ချုးမ့ၢ်ဒၣ်န့ၣ် အသုဝဲခံဂၤလၢကဆါကွံာ်စ့ၢ်ကီးဝဲဒၣ် အ champion ဝံၤဘျီန့ၣ်ဒီး အဝဲဒၣ်စုဖျီၣ်ကပုာ် လၢအဝဲဒၣ်ထိတၢ်အဆၢကတီၢ်ခါန့ၣ် အဝဲကဆါကွံာ်ဝဲဒၣ်စ့ၢ်ကီး ဒီးကျိၣ်စ့လၢဒိးန့ၢ်ဘၣ်ဝဲဒၣ်သ့ၣ်တဖၣ်န့ၣ် ကမၤဘူၣ်လီၤစ့ၢ်ကီးဝဲဒၣ်လၢထံဒိၣ်ခိၣ်ယွၤဖဲတၢ်တဘျီညါအံၤစ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးအဝဲန့ၣ်ဒီးမ့ၢ်ဝဲဒၣ်ပှၤမံၤဟူ လၢပှၤထိတကပၤလၢကီၢ်ပယီၤပူၤ အသုဝဲသ့ၣ်တဖၣ် ပာ်ဖျါထီၣ်ဝဲအတၢ်သူၣ်အိၣ်သးအိၣ် လၢကအဲၣ်ဒိးမၤစၢၤဝဲဒၣ် အထံအကီၢ် အတမူတကိးအပုၢ်အဝဲၢ် ပှၤကီၢ်ပယီၤဖိကဒဲကဒဲသ့ၣ်တဖၣ်လၢလီၤဘၣ်တၢ်ကီတၢ်ခဲ အသုဝဲအိၣ်ဒီးတၢ်သူၣ်ဟူၣ်သးဂဲၤ တၢ်သူၣ်ဆူၣ်သးဆူၣ်လၢကမၤစၢၤဝဲဒၣ်ပှၤသ့ၣ်တဖၣ်န့ၣ်လီၤ. ယဆိကမိၣ်သးမ့ၢ်တုၤလၢမၤဝဲဒၣ်ကကါအံၤတဘျီန့ၣ်ဒုး ဘၣ်တဘၣ် ပှၤထိလၢအမံၤဟူလၢကီၢ်ပယီၤပူၤန့ၣ် အိၣ်ဒံးတဘျုးဂၤညါ ကမၤပိာ်ထွဲကြီအခံသ့ အခီပညီ အဝဲဒၣ်ကျိၣ်စ့လၢဒိးန့ၢ်ဘၣ်ဝဲဒၣ် မ့ၢ်န့ၢ်ဘၣ်ဖုးဝဲသပှၢ်ကတၢၢ်မး ပှၤပှ့ၤမ့ၢ်အိၣ်သပှၢ်ကတၢၢ်န့ၣ် ယဆိကမိၣ်သးပှၤလၢ အဝါတနါအိၣ်န့ၣ်ဒုး ကမၤစၢၤအိၣ်ဒၣ်ဃီ တၢ်လၢကီၢ်ပယီၤပူၤန့ၣ် နကွၢ်ကန့ၣ်လီၤ. ပှၤကဲတထ့အိၣ်ဒီးဒူၣ်ညါ မ့တမ့ၢ်ကန့ၣ်ဘၣ်န့ၣ် နမ့ၢ် online မ့ၢ်တတြီဘၣ်န့ၣ် ပှၤသ့ၣ်တဖၣ်န့ၣ် ဟဲပှ့ၤယိၤကီၢ် ဟဲပှ့ၤဒၢးလၢယိၤကီၢ်နီၣ်ဂံၢ်ခံ အဃိသတးဒီးန့ၣ် ကဲနီၣ်ဂံၢ်ခံနီၣ်ဆိ ပှၤဟဲပှ့ၤဒၢးလၢယိၤကီၢ်န့ၣ် မ့တမ့ၢ်ပှၤဒိၣ်ဒိၣ်ဒိၣ်က့ဘၣ်ပှ့ၤတန့ၢ်ဘၣ်. အဃိသတးဒီး ယဆိကမိၣ်သးပှၤလၢအဝါတနါအိၣ်သ့ၣ်တဖၣ်န့ၣ် မ့ၢ်ဘၣ်ပှ့ၤဝဲဒၣ် တကလးလၢ dollar ဒုးတမ့ၢ်တၢ်ကီတၢ်ခဲလၢပှၤသ့ၣ်တဖၣ်န့ၣ်အဂီၢ်ဘၣ်. အဃိသတးဒီးန့ၣ်ဒီး နပှ့ၤ အဝဲဒၣ်အလုၢ်အပှ့ၤန့ၣ်ဒုး ပကတဲတ့ၢ်မးလၢ ခးပာ်တဘ့ၣ်န့ၣ်ဒုး အလုၢ်အပှ့ၤန့ၣ်ဒုး တမ့ၢ်လၢတထဲန့ၢ်တၢ်ဘၣ်မး. ဘၣ်ဆၣ်သနာ်က့ဒီး တၢ်လၢအရ့ဒိၣ်ကတၢၢ်န့ၣ် စ့လၢနမ့ၢ်ပှ့ၤဘၣ်ခးပာ်တဘ့ၣ်အံၤန့ၣ် မ့ၢ်စ့လၢကကဲထီၣ်တၢ်မၤစၢၤလၢပှၤအါဂၤအဂီၢ်လီၤ. အဃိသတးဒီးန့ၣ်ဒီး ပှ့ၤခးပာ်တဘ့ၣ်အံၤ ဒ်သိးဒီး ကမၤစၢၤဘၣ်က့ၤ ပှၤလၢအလီၤဘၣ်တၢ်ကီတၢ်ခဲလၢထံဒိၣ်ခိၣ်ယွၤလၢတၢ်တဘျီညါအံၤန့ၣ်လီၤ. အဃိသတးဒီးန့ၣ်ဒီး တၢ်လၢပဘၣ်နၢ်ပၢၢ်န့ၣ် ပှၤတနီၤနီၤအဒၢးအလီၢ်သ့ၣ်တဖၣ်တအိၣ်တ့ၢ်လၢၤဘၣ် လီၤဆူလီၤယွၤ လီၤမၢ်ကွံာ်လၢထံသးသုးဘၣ် ကက့ၤအိၣ်က့ၤဝဲဒ်လဲၣ် တနီၤတၢ်သူၣ်တၢ်ဖျး သူၣ်လီၤအီၣ်တၢ်ဖျးလီၤအီၣ်တၢ်လံ မဲထီၣ်လံ ထံဟဲထံၣ်န့ၣ်ဟု လီၤမၢ်ကွံာ်ဘျ့ကလာ် တနီၤနီၤပာ်ဃာ်ဘုဖီ လၢကအီၣ်ဝဲဒၣ်ဘုသ့ၣ်တဖၣ်န့ၣ် တနံၣ်အဂီၢ် လီၤမၢ်ကွံာ်လၢထံသးကၠီ တအီၣ်ဘၣ်မ့ၤတအီၣ်ဘၣ်ထံလၢၤဘၣ် အဃိသတးဒီးပှၤအါဒံအါဂၤ အတၢ်ဖိတၢ်လံၤတအိၣ်လၢၤဘၣ်, ကဲထီၣ်က့ၤဝဲဒၣ်ပှၤတဂၤလၢပကတဲတ့ၢ်မးလၢအတၢ်တအိၣ်တၢ်တယၢၤလၢၤဘၣ်, ခီဖျိလၢထံဒိၣ်ခိၣ်ယွၤ လၢတၢ်တဘျီညါအံၤန့ၣ်လီၤ. အဃိသတးဒီးန့ၣ် အဝဲန့ၣ်မ့ၢ်ဝဲဒၣ် တၢ်ကီတၢ်ခဲ လၢပိာ်ထွဲထီၣ်ဝဲဒၣ်အခံ ဖဲထံဒိၣ်ခိၣ်ယွၤအဆၢကတီၢ်ခါန့ၣ်လီၤ. အဃိန့ၣ်ဒီး ပဆၢမုၢ်လၢ် လၢအဝဲဒၣ် ထိထိဝ့ ထိထိမ့ၢ်ဝံသးစူၤ အတၢ်ဂုာ်ကျဲးစၢးတဘျီညါအံၤ ကကဲထီၣ်ဝဲဒၣ်ဒိတဲာ် လၢအဝဲဒၣ်လၢပှၤအါဂၤ လၢကီၣ်ကး လၢကသးဆူၣ်ထီၣ်လၢကမၤစၢၤကဒါက့ၤတၢ် ဒ်သိးဒီးအဝဲတၢ်သူၣ်အိၣ်သးအိၣ်လၢတၢ်တဘျီညါအံၤစ့ၢ်ကီးန့ၣ်လီၤ. မ့မ့ၢ်လၢပယီၤပဒိၣ်ဒီး ပတယၢၤထီၣ်မံၤလၢၤဘၣ်ပှၤတအူန့ၣ်, နယၢၤထီၣ်နာ်က့န့ၣ် ဘှံးနသူၣ်ဘှံးနသးဃီလီၤလီၤ. ယကွၢ်လၢ အသုဝဲသ့ၣ်တဖၣ်န့ၣ် အတၢ်ဂုာ်ကျဲးစၢးမးတအိၣ်ဘၣ်. တၢ်လၢပယီၤ အသုးပဒိၣ်တဖုန့ၣ် ကအိၣ်ဒုးကအိၣ်မး ဒိၣ်ခိၣ်ဒိၣ်ဆံး, ပှၤလၢအမၤတၢ်ဒုးကအိၣ်တနီၤ ဘၣ်ဆၣ်ဒီး ယဆိကမိၣ်သးလၢကအိၣ်ဒီးတၢ်သူၣ်ဆူၣ်သးဂဲၤအဂီၢ်န့ၣ် ဒုးလဲၤတၢ်တသ့ဘၣ်. အဝဲပတထံၣ်ဘၣ်မး ကကန့ၣ်န့ၣ်, အဃိသတးဒီးန့ၣ်ဒီး အဝဲအံၤ မ့ၢ်ဝဲဒၣ်တၢ်ကစီၣ် လၢပှၤထိတၢ်သ့ၣ်တဖၣ် အစှၤကတၢၢ်သၢဂၤမး, ထိထိမ့ၢ်တဂၤ, ထိလဝ့မုၣ်တဂၤ ဒီးသၣ်စ့တဂၤ, အစှၤကတၢၢ်သၢဂၤန့ၣ် ဒုးထံၣ်ဘၣ်သုဝဲအိၣ်ဒီးတၢ်ဟူးတၢ်ဂဲၤ လၢပာ်ဖျါထီၣ်အသးလံ လဲၤဒီးဆီၣ်ထွဲမၤစၢၤ ဘၣ်ဃးဒီး ထံဒိၣ်ခိၣ်ယွၤတဘျီညါအံၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တနၤညါအံၤတၢ်ကစီၣ် လၢဘၣ်ထွဲဘၣ်ဃးဒီးပှၤမံၤဟူလၢတၢ်ထိသ့ၣ်တဖၣ် အတၢ်သူၣ်တဖျၢၣ်ဃီတၢ်သးတဖျၢၣ်ဃီ လၢကအဲၣ်ဒိးမၤစၢၤကဒါက့ၤပှၤ လီၤဘၣ်တၢ်ကီတၢ်ခဲသ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တနၤညါအံၤတၢ်ကစီၣ် ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.